ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခိၣ်နၢ် ဖံဖု လၢတၢ်ယူးယီၣ်ပာ်ကဲသု မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. အဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးဆၢဂ့ၤဆၢဝါသု ဒီး ဆၢမုၢ်လၢ်သုအဆိကတၢၢ်န့ၣ်လီၤ. တနံၤညါအံၤ တဂီၤညါအံၤ တဟါညါအံၤ ယအဲၣ်ဒိးတဲဝဲဒၣ်တၢ်ကစီၣ် အိၣ်ဝဲဒၣ်တခါ ခံခါသၢခါညါ, အဝဲတၢ်ဂ့ၢ်တၢ်ကျိၤတၢတၢတခါန့ၣ် ယအဲၣ်ဒိးတဲန့ၣ် သုးက့ဃု, sorry သုးက့ယဲၢ်, သုးက့ယဲၢ်အပှၤခးပယီၤသံ 60 ဘျဲၣ် အတၢ်ဂ့ၢ်တၢ်ကျိၤလၢပကတဲခံသီသၢသီကတီၢ်ပူၤ ဒီးခံခါတခါ အဝဲသုးက့န့ၣ် သုးက့ဃုအတၢ်ကစီၣ် ပယီၤဃ့ဝဲဒၣ်ကျိၣ်စ့သ့ၣ်တဖၣ်, ဒီးတၢ်ဂ့ၢ်တၢ်ကျိၤသၢခါတခါန့ၣ် အဝဲ PDF အဝဲန့ၣ် KNDF ဖီၣ်န့ၢ်ဝဲဒၣ်ပယီၤအသုးခိၣ်တဂၤဒီးအပျဲၢ်သၢဂၤ, ဒီးမၤန့ၢ်တၢ်စုကဝဲၤ ဒီးသၢခါတခါ ပယီၤထုးထီၣ်ဝဲဒၣ်တၢ်ကစီၣ်လၢကမၣ်လၢ ဖီၣ်န့ၢ်ဝဲဒၣ် အဝဲပကတဲလၢဖီၣ်န့ၢ်ဝဲဒၣ် PDF အဂၤ 40 မ့ၢ်တၢ်ကစီၣ်လၢအကမၣ်, ဒီး ဆူညါတခါ အဝဲန့ၣ်န့ၣ် ဘၣ်ဃးလၢ ကဆ့ၣ်ကီၢ်တၢ်ဒုးတၢ်ယၤဒီးခး ဟးဂီၤဝဲဒၣ်ပယီၤအကဘီထံ ခံဘ့ၣ်ဒီးပယီၤအကဘီန့ၣ် က့ၤကဒါက့ၤန့ၣ်လီၤ. အဝဲတၢ်ဂ့ၢ်တၢ်ကျိၤလၢယအဲၣ်ဒိးတဲန့ၣ်မ့ၢ်ဒၣ်တၢ်သ့ၣ်တဖၣ်န့ၣ်, တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲယဟံးန့ၢ်လၢ Salween Press အပူၤကွဲးလီၤဝဲဒၣ်န့ၣ်လီၤ. တၢ် Salween Press အပူၤကွဲးလီၤဝဲဒၣ်လၢ ဒ်လဲၣ်န့ၣ် ကွဲးလီၤဝဲဒၣ်တဂီၤညါအံၤလီၤ. ပယီၤအသုး ဒီးအသမူသကိးသ့ၣ်တဖၣ် ပာ်ဖှိၣ်ထီၣ်အသးဒီး ဒ်သိးအဝဲကလဲၤလိာ်ဝဲဒၣ်စ့ၢ်ကီးလၢ ပကတဲလၢ လဲၤလိာ်ဝဲဒၣ်စ့ၢ်ကီးလၢအဝဲန့ၣ်န့ၣ် ဖးပူၤအဂီၢ်န့ၣ်လီၤ. ဖဲအလဲၤထီၣ်လၢကျဲအခါန့ၣ် KNLA ဒီး PDF သ့ၣ်တဖၣ် ဆီလီၤအသးလၢဘၣ်ဘၣ်အဆၢကတီၢ်န့ၣ် တၢ်ခးအီၤ ဒီးပယီၤန့ၣ်လဲၤဝဲဒၣ်သုးကျိၤခံဘိ ကလဲၤထီၣ်ဝဲဒၣ်သုးတီၤသိလိကစၢၢ်သၢဖျၢၣ်အဂီၢ်န့ၣ်လီၤ. ဖဲလၢအလဲၤထီၣ်အခါန့ၣ် တၢ်ခိးခးအီၤတံၢ်တံၢ်ဒဲဒဲဒီး ပကတဲလၢ သံဒီးဘၣ်ဒိန့ၣ်ကအိၣ်ဝဲဒၣ်လၢပှၤ 60 အဃိန့ၣ် အသုးကျိၤန့ၣ် ဘၣ်ဟဲက့ၤလီၤကွံာ်ဝဲဒၣ်ဆူ အဝဲကတၢၢ်တံၢ်န့ၣ်လီၤ. ဒီးလၢကတၢၢ်တံၢ်စ့ၢ်ကီး ဒ်သိးလၢ မၤစၢၤဝဲဒၣ် အသမူသကိးသ့ၣ်တဖၣ်န့ၣ် သုတအိၣ် သုတသ့လၢၤတဂ့ၤအဂီၢ်န့ၣ် အဝဲန့ၣ် ကတၢၢ်တံၢ်န့ၣ် ပှၤစးထီၣ်ခးလၢ drone လံ လၢပယီၤစခါ BGF ဟးဒုး ပှၤတခးဘၣ်. အဝဲန့ၣ် ပှၤလၢလဲၤပာ်ဃုာ်လၢပယီၤကျါဒုး မ့ၢ် BGF မ့ၢ်တၢ်မနုၤပာ်တပာ်ဒုးတသ့ၣ်ညါဘၣ်. နကဲန့ၣ်ခါဒုး မ့ၢ်ကးအီၤပယီၤဆ့ကၤဘျီဒီး နတယၢၢ်ဘၣ်လီၤ. မ့မ့ၢ်လၢအဝဲန့ၣ်န့ၣ် အလဲၤခးဒၣ်ဒ်သိးလၢ ကတၢၢ်တံၢ်အစခါန့ၣ် ခးလၢ drone အဃိသတးန့ၣ်န့ၣ်ဒီး အဝဲ ပထံၣ်ဘၣ်လၢ ခဲအံၤန့ၣ် စးထီၣ်ဝဲဒၣ် တၢ်လီၢ်လဲၤဝဲတတီၤလၢအန့ၣ် ကတၢၢ်တံၢ်မးတခါ ဒီးဆူညါတခါန့ၣ် ခဲအံၤန့ၣ် ပယီၤန့ၣ် ဟူးဂဲၤဒ်ဖဲအဝဲန့ၣ်န့ၣ် ကိးဝဲဒၣ်လၢပိာ်မးအဲၣ်မ့ၢ်တၢ်မနုၤအဟီၣ်ကဝီၤဖဲန့ၣ်သ့ၣ်တဖၣ် ဒီးပယီၤန့ၣ် အဲၣ်ဒိးထူသုးကျိၤလီၤ. ခဲအံၤန့ၣ် တၢ်ဒုးတၢ်ယၤကဲထီၣ်ကိးမုၢ်နံၤဒဲး လၢအဝဲန့ၣ်န့ၣ် ခီပညီဟူးဂဲၤ လၢအဝဲန့ၣ်န့ၣ် တၢ်ဒုးတၢ်ယၤန့ၣ် ကဲထီၣ်ကိးနံၤဒဲးလၢအဝဲတၢ်လီၢ်ဖဲန့ၣ်န့ၣ်လီၤ. ဒီးဒွဲၣ်လိဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. ဒီးသုးကျိၤဟီဒုးမ့မ့ၢ်လၢ သုးက့ယဲၢ်ခဲလိၤလိၤဟီန့ၣ် သုးကျိၤန့ၣ်ကဟဲဝဲဒၣ်နံၣ်တဘိ, ဒီးခံဘိတဘိန့ၣ် ဟဲဝဲဒၣ်လၢ အဝဲကလဲၤဆှၢအီၤတၢ်အီၣ်ဒ်သိးလၢအဝဲန့ၣ်န့ၣ် လၢဟဲထီၣ်လၢသုးက့သၢတပၤ ထီၣ်ဝဲဒၣ်သုးမုၢ်သဲး ကထီၣ်သုးပိာ်ဃ့ခိၣ်အဂီၢ်နာ်က့န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်န့ၣ် အဝဲန့ၣ်ပတဲသ့လီၤန့ၣ် အဝဲ တၢ်ကစီၣ်ဒုးမ့မ့ၢ်လၢပှၤသံ 60 ဘျဲၣ်န့ၣ် မ့ၢ်ဝဲဒၣ် Salween Press ကွဲးလီၤဝဲဒၣ် တဂီၤညါအံၤန့ၣ်လီၤ. အဝဲန့ၣ်တၢတၢတခါ ဒီးတနီၤနီၤဒ်သိးလၢ ထးခီပၤလၢအဝဲန့ၣ်န့ၣ် လၢလၢၢ်ပျီကၠီပျီ ပယီၤဟဲထီၣ်ကျဲပာ်ဟီဒုးအန့ၣ်ပာ်ဒုးတကွဲးဘၣ်ဘၣ်, နယတဲဖျါထီၣ်ကီးဒ်ယသ့ၣ်ညါတအိၣ်သးအသိးန့ၣ်လီၤ. ဆူညါတခါ ကွဲးလီၤဝဲဒၣ်ပယီၤအသုးဟီၣ်ကဝီၤလၢ အဝဲန့ၣ်န့ၣ် ပကတဲဒ်သိးလၢဟဲထီၣ်ဝဲဒၣ်လၢကီၢ်ကရ့ၣ်ဆၢလာ်ဖဲအဝဲန့ၣ် ယဲၢ်သဒါန့ၣ် ခီဖျိလၢပှၤပၢၢ်ဆၢတၢ်ဖိသ့ၣ်တဖၣ် PDF ဒီးသုးက့ဃုအပှၤပာ်ဖှိၣ်မၤသကိးတၢ်သ့ၣ်တဖၣ် အတၢ်လဲၤခးလၢ drone မ့ၢ်ဂ့ၤ, အတၢ်လဲၤခးလၢ sniper မ့ၢ်ဂ့ၤ, လၢတၢ်န့ၣ်အဃိသတးန့ၣ် ပယီၤလၢအအိၣ်ဝဲဒၣ်လၢယဲၢ်သ့ၣ်တဖၣ်န့ၣ် အဝဲန့ၣ်န့ၣ် ပကထံၣ်ဘၣ်လၢဃ့အီၣ်ဝဲဒၣ် ကျိၣ်ဃ့အီၣ်ဝဲဒၣ်စ့ သ့ၣ်တဖၣ်န့ၣ် အါထီၣ်ဂီၢ်ထီၣ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ် Salween Press အပူၤ လၢယဟံးန့ၢ်ဝဲဒၣ်လၢ Salween Press အပူၤ ကွဲးလီၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးပာ်ဖျါန့ၢ်ပုၢ်ဝဲၢ်သ့ၣ်တဖၣ်လၢကဟးဝဲဒၣ်ဒ်သိးကီၢ်ကရ့ၣ် တကက့ၤလီၤဆူဖးအါန့ၣ် ကြၢးလၢပလီၢ်သး ကကနန အဝဲန့ၣ်မ့ၢ်တၢ်လၢအရ့ဒိၣ်လၢကဘၣ်ပာ်သူၣ်ပာ်သး ဒ်သိးလၢအဝဲန့ၣ်တၢ်သုတကဲထီၣ်အသးဒီးအဝဲသ့ၣ်တဖၣ်အဂီၢ်န့ၣ်တဂ့ၤန့ၣ် အဝဲမ့ၢ်တၢ်တခါလၢ ယအဲၣ်ဒိး တဲဖျါအီၤနီၤ. ဒီးသၢခါတခါ ဖဲမဟါတနံၤန့ၣ် အဝဲပထံၣ်ဘၣ်လၢ ကရံၣ်နံၣ်ထုးဒီးပာ်ဖျါဝဲဒၣ် လၢပယီၤန့ၣ် အဝဲဖဲအသုးန့ၣ်ဟဲန့ၣ် အဝဲ သုးခိၣ်ဘံၣ်ထူမ့ၢ်နီၤ အဝဲန့ၣ် လၢကစၢ်အူစံအူစီၣ်ဝဲအဃိသတးဒီး တၢ်ဒုးကဲထီၣ် အဃိသတးန့ၣ် ပထံၣ်ဘၣ်လၢအဖီၣ်န့ၢ်ဝဲဒၣ်ပယီၤသုးခိၣ်တဂၤ ဒီးအပျဲၢ်အီၤခံဂၤသၢဂၤန့ၣ်လီၤ. ဘၣ်သံ ဒီးမၤန့ၢ်ဝဲဒၣ်ကျိစ့ၢ်ကီး ပထံၣ်လၢတမံၤတမူဝဲဒၣ်န့ၣ် အိၣ်စ့ၢ်ကီးဝဲဒၣ် တၢ်ကစီၣ်ဒုးဟးထီၣ်ဖးရညါ အန့ၣ်ခါဒုး ဆိကမိၣ်သးတၢ်ဂီၤမူန့ၣ်ပှၤထံၣ်လံ. အဃိသတးန့ၣ် မ့ၢ်တၢ်လၢယအဲၣ်ဒိးတဲဖျါထီၣ်စ့ၢ်ကီးတခါန့ၣ်လီၤ. ဒီးဆူညါတခါ အဝဲတၢ်ကစီၣ်န့ၣ် ဖဲလၢညါတနံၤလံ ပယီၤအတၢ်ကစီၣ်လၢအကွဲးဝဲဒၣ်လၢပကတဲ Telegram ပူၤန့ၣ် Telegram ပူၤလၢပှၤ follow တၢ်န့ၣ် ကအိၣ်ဝဲဒၣ်ပှၤတကလးဘျဲၣ်လၢန့ၣ်ပံၤဒီးမၤဝဲဒၣ် ဖြန့်ချိရေး ပကတဲလၢ တၢ်ကစီၣ်လၢအဝဲန့ၣ် ပှၤရၤလီၤဝဲဒၣ်လၢတမ့ၢ်တတီသ့ၣ်တဖၣ် ဒ်သိးပှၤမ့ၢ်ကမၣ်နါကမၣ်အဂီၢ်န့ၣ်လီၤ. ဒီးပှၤသ့ၣ်တဖၣ်န့ၣ် ကွဲးလီၤပာ်ဖျါထီၣ်ဝဲဒၣ်ဒ်လဲၣ်န့ၣ် ကွဲးဝဲဒၣ်လၢခီပညီလၢဖဲလၢအဝဲထိဝဲဒၣ်သုးကျိၤဖဲလၢ ပကတဲဆံၣ်ဆဲၣ်ဒီးအဝဲန့ၣ် လွဲၢ်ကီၢ်ဘၢၣ်စၢၤန့ၣ် အဝဲခီဖျိလၢပယီၤ ခီဖျိလၢ PDF သ့ၣ်တဖၣ်န့ၣ် အဝဲအတၢ်ဟးထီၣ်က့ၤလီၤတၢ်ဟးဝဲဒၣ်လၢကါအဃိသတးန့ၣ် ပှၤဖီၣ်န့ၢ်အီၤ တဲဒၣ်လၢပှၤပ့မ့ၢ်အီၤန့ၣ် အိၣ်ဝဲဒၣ် ပကတဲလၢ ပှၤဂၤ 40 အခီပညီန့ၣ် ကွဲးဒၣ်လၢဖီၣ်န့ၢ်ဝဲဒၣ်ပှၤဂၤ 40 ဒီးဖီၣ်န့ၢ်ဝဲဒၣ်ဒီးကါယဲၢ်ခိၣ်န့ၣ်လီၤ. ဒီးလၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် အဝဲတၢ်ကစီၣ်ဟးထီၣ်က့ၤဝဲဒၣ်လၢ အဝဲပကတဲလၢ တၢ်ကစီၣ်ဟးထီၣ်က့ၤဝဲဒၣ်လၢ တၢ်ဝဲန့ၣ်န့ၣ် တမ့ၢ်တၢ်မ့ၢ်တၢ်တီဘၣ်, မ့ၢ်ဒၣ်ပယီၤမၤဝဲဒၣ် ဖြန့်ချိရေး ဒ်သိးလၢအဝဲန့ၣ် ကဒုးကမၣ်ဝဲဒၣ်ထံဖိကီၢ်ဖိအမ့ၢ်သး, ဒီးကဒုးလီၤဝဲဒၣ်ထံဖိကီၢ်ဖိသ့ၣ်တဖၣ် အသးသဟီၣ် ဒ်သိးလၢသုတဆီၣ်ထွဲလၢတၢ်ပၢၢ်ဆၢတဂ့ၤအဂီၢ်န့ၣ် အဝဲသ့ၣ်တဖၣ် ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. အဝဲစံးဝဲဒၣ်လၢဖီၣ်န့ၢ်ဝဲဒၣ်ဒီးတၢ်စုကဝဲၤဒီးတၢ်ကါသ့ၣ်တဖၣ်န့ၣ်လီၤ. နီၢ်နီၢ်တခီန့ၣ် ဖဲအပူၤကွံာ်မဟါန့ၣ် တၢ်ဒုးကဲထီၣ်ဖဲန့ၣ် 4 သီန့ၣ် ပယီၤသုးဖဲန့ၣ်န့ၣ် အဝဲပှၤမၤန့ၢ်အကျိန့ၣ် အဝဲန့ၣ် 24 ခိၣ်မ့ၢ်နီၤ, 24 ခိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲရှဲတဲဖျါထီၣ်က့ၤနီၤ. တဘျီတခီၣ်န့ၣ် ဖးကွၢ်ဘၣ်တၢ်ကစီၣ်လၢ အဝဲန့ၣ်န့ၣ် တရှဲတလဲသ့ၣ်တဖၣ်န့ၣ်ဒီး အဝဲကဲထီၣ်တၢ်ကီတၢ်ခဲန့ၣ် အဝဲကဲထီၣ်တၢ်သိၣ်လီၤဘှံးသးလီၤတီၤသ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်န့ၣ် ပကဘၣ်ပာ်သူၣ်ပာ်သး သကိးသကိးန့ၣ်လီၤ. ဒီးဆူညါတခါ ယအဲၣ်ဒိးတဲဖျါထီၣ်ဝဲဒၣ်လၢ ယဟံးန့ၢ်လၢ RFA အပူၤ အဝဲန့ၣ်ခါဒၣ်နီၢ်ကီၢ်လီၤမး ပယီၤလဲၤလၢစကဲတဲန့ၣ် ပယီၤလဲၤထီၣ်ဝဲဒၣ် PDF တၢ်လီၢ်တတီၤ ဖဲအိၣ်ကၠီၤစုၤဒီး PDF န့ၣ် ကအိၣ်ဝဲဒၣ် 2 မံၤလးဖဲန့ၣ် ဒီးလၢဂီၤခီန့ၣ် အဝဲပယီၤသ့ၣ်တဖၣ်န့ၣ်လဲၤဝဲဒၣ် ဒီး PDF န့ၣ် အဝဲပယီၤခးအီၤသံဝဲဒၣ်ယဲၢ်ဂၤ ခးအီၤသံန့ၢ်ဝဲဒၣ်ယဲၢ်ဂၤ ဒီးပာ်ဃုာ်စ့ၢ်ကီးဒၣ်ပိာ်မုၣ်ခံဂၤလၢ တဝီဖိ ပကတဲလဲၤဟးဘၣ်အတီၤမ့ၢ်အိၣ်ဘူးလိာ်သးဖဲန့ၣ်ဒုးတကွဲးဝဲဒၣ်လီၤတံၢ်လီၤဆဲးဘၣ်. အဝဲန့ၣ်မ့ၢ်စ့ၢ်ကီးဝဲဒၣ် တၢ်ကစီၣ်တခါလၢပအဲၣ်ဒိးပာ်ဖျါ ဒီးအဲၣ်ဒိးတဲပျးန့ၢ်သုန့ၣ်လီၤ. ဒီးဆူညါတခါလၢအဝဲစကဲတဲစ့ၢ်ကီးလီၤ. အဝဲပယီၤအသုးရ့ၣ်ခိၣ်လၢအတီခိၣ်ရိၣ်မဲဝဲဒၣ် အခီၣ်ချ့သုးရ့ၣ်န့ၣ် ဟဲက့ၤလီၤဒီးအဝဲန့ၣ်န့ၣ် ပှၤပယီၤ ပကတဲလၢ PDF သ့ၣ်တဖၣ် ခိးလီၤအခိၣ် ဒီးတၢ်ဒွဲၣ်အီၤဒီးချ့မဲ ပကတဲလၢချံဘူးသ့ၣ်တဖၣ်န့ၣ် ဒွဲၣ်အီၤဒီးချံဘူး ဒီးန့ၣ်တၢ်ကစီၣ် ခေတ်သစ် Media ပာ်ဖျါထီၣ်ဝဲဒၣ်လၢ အဝဲသ့ၣ်တဖၣ်န့ၣ် သံဝဲဒၣ်ပှၤ အဝဲသ့ၣ်တဖၣ်န့ၣ် သံဝဲဒၣ်ပှၤ 18 ဂၤ, တၢ်ထံၣ်နၢ်ကၠိၣ်န့ၣ် 18 ဂၤ, ဒီးအတၢ်စုကဝဲၤတခီန့ၣ် ပှၤမၤန့ၢ်ဝဲဒၣ်အကျိ 21 ခိၣ်န့ၣ်လီၤ. အဝဲန့ၣ်အိၣ်စ့ၢ်ကီးဒီး တၢ်ဂီၤတၢ်ဖီၣ်သ့ၣ်တဖၣ် ခဲလၢာ်ခဲဆ့လီၤမ့ၢ်နီၤ. အန့ၣ်မ့ၢ်ကွၢ်လၢ အဝဲန့ၣ် ခေတ်သစ် Media အ page အကိးညါပူၤန့ၣ် ကွဲးဝဲဒၣ်ဂ့ၢ်အကျိၤ, ဒီးအိၣ်ဃုာ်စ့ၢ်ကီးဒီးတၢ်ကစီၣ်သ့ၣ်တဖၣ်, ဒီးအိၣ်ဃုာ်စ့ၢ်ကီးဒီးတၢ်ဂီၤတၢ်ဖီၣ်သ့ၣ်တဖၣ်လီၤတံၢ်လီၤဆဲးန့ၣ်လီၤ. ဒီးဆူညါတခါ ယအဲၣ်ဒိးတဲဟီန့ၣ် ဖဲမဟါတနံၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ် တၢ်လၢ ကဆ့ၣ်ကီၢ်န့ၣ် အဝဲပကတဲဘၣ် ခီပညီကဘီလဲၤသ့မ့ၢ်နီၤ, ခီပညီဟးထီၣ်လၢပကတဲလၢ ပျ့ၤလိာ်ကျိ, ပျ့ၤလိာ်ကျိဘျီထီတဆီတဆီဘျီ ဆံဒွ့ကျိအမံၤစုထါန့ၣ်မ့ၢ်နီၤ, ဒီးပယီၤအသုးန့ၣ် လဲၤထီၣ်ဝဲဒၣ်လၢပကတဲလၢ ဆွ့ၣ်ကူ, ဆွ့ၣ်ကူန့ၣ်လဲၤဝဲဒၣ်ချံ ပကတဲလၢကဘီထံမ့ၢ်နီၤ, ကဘီထံန့ၣ်ယဲၢ်ဘ့ၣ်, ကဘီထံယဲၢ်ဘ့ၣ်န့ၣ် ကတီဝဲဒၣ်ဒီးကျိ ချံ ဒီးတၢ်အီၣ်တၢ်အီ, ဒီးဟုးပိာ်ဟုးသး, ဒီးသုးအတၢ်ပီးတၢ်လီကလုာ်ကလုာ်သ့ၣ်တဖၣ်လီၤ. နဖဲလၢလဲၤတုၤဆွ့ၣ်ကူအခါန့ၣ် ကဟးထီၣ်ဆၢကတီၢ်န့ၣ် အဝဲ ပှၤပၢၢ်ဆၢတၢ်ဖိသ့ၣ်တဖၣ်ခးအီၤ, ဒီးအကဘီန့ၣ် ခီပညီန့ၣ် ဘၣ်ဝဲဒၣ်ခံဘ့ၣ်, ဘၣ်ဝဲဒၣ်ခံဘ့ၣ်ဒီး ကဘီလၢအအိၣ်တ့ၢ်သၢဘ့ၣ်န့ၣ် ဟဲက့ၤလီၤကဒါကွံာ်န့ၣ်လီၤ. ဆဲးလဲၤဝဲဒၣ်ဆူညါန့ၣ် လဲၤဝဲတသ့လၢၤဘၣ်မး မ့ၢ်တဲတၢ်ကတိၤလၢာ်န့ၣ် ဘၣ်ဆၣ်ဒီးပယီၤလၢအအိၣ်တၢ်ကပိာ်ကပၤဖဲန့ၣ်သ့ၣ်တဖၣ်န့ၣ် ခးဝဲဒၣ်ကျိဖးဒိၣ်တခါ ဒီးလၢအဝဲန့ၣ်န့ၣ် ထံကၢၢ်ခိၣ်ဝးဝးန့ၣ် ခဲအံၤန့ၣ် ဒ်သိးလၢကဘီသ့ၣ်တဖၣ်ကထီၣ်ကန့ၢ်အဂီၢ်န့ၣ် အဝဲသ့ၣ်တဖၣ်ရှဲဝဲဒၣ်လၢကဘီယူၤ ရှဲဝဲဒၣ်ခီပညီ ခးဝဲဒၣ်ဒ်သိးလၢကဘီယူၤန့ၣ် တဆီတဆီတဆီဝဲလဲၤပိာ်ဝဲအခံကန့ၣ် အဝဲန့ၣ်တၢ်လဲၤခီဖျိယါဒုးအိၣ်မး ပဟ့ၣ်အဒိဒ်သိးလၢညါ 2006 2007 ဖဲန့ၣ် ပယီၤလၢဟဲထီၣ်ဝဲဒၣ်လၢ လဲၤထီၣ်ဝဲဒၣ်ဆူဘိၣ်နၢ်ဒၢ ဟဲထီၣ်ဝဲဒၣ်ဆူ အဝဲန့ၣ်တရူးခံအဆၢကတီၢ်န့ၣ် တမ့ၢ်လၢၤလၢခီပညီထီၣ်ကန့ၣ်ဘၣ် ခီပညီတၢ်လီၢ်လၢတစ့ဆါဝဲန့ၣ် ခးဝဲဒၣ်ကျိဒိၣ်ခးကျိဒိၣ်ဝံၤ ခးကျိဖိခးကျိဖိဝံၤခးကျိဒိၣ် ခီပညီရှဲဝဲဒၣ်ကျဲလၢကျိချံလီၤမးနီၤ ပ့ၣ်ကျဲလၢကျိချံလီၤ အဃိသတးန့ၣ်ဒီးအဝဲ လၢနခဲအံၤန့ၣ် တၢ်လီၢ်တနီၤနီၤန့ၣ် ဒ်သိးလၢန့ၣ် အဝဲပ့ၣ်ကျဲလၢကျိချံလီၤ အဝဲန့ၣ်မ့ၢ်တၢ်တခါလၢပအဲၣ်ဒိး ပာ်ဖျါန့ၢ်ပုၢ်ဝဲၢ် ပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ်န့ၣ်လီၤ. အဝဲန့ၣ်တခါ ဒီးလီၢ်ခံကတၢၢ်န့ၣ် ယအဲၣ်ဒိးပာ်ဖျါဝဲဒၣ်တၢ်ကစီၣ်တခါ တၢ်ကစီၣ်တခါန့ၣ် ပယီၤန့ၣ် အဝဲသ့ၣ်အ Telegram န့ၣ်အိၣ် အဃိသတးန့ၣ် တၢ်ကစီၣ်န့ၣ် အကွဲးဝဲန့ၣ် အါတက့ၢ်လၢ အဘၣ် နာ်က့န့ၣ် အဝဲအါတက့ၢ်လၢအဝဲအိၣ်သီပ့ၤဒၣ်လၢသုးမးနီၤ အဃိသတးန့ၣ်န့ၣ် ကွဲးဝဲဒၣ်ဒ်လဲၣ်န့ၣ် ခဲအံၤန့ၣ် ကၢ်ထီၣ်လၢအဝဲ ပယီၤန့ၣ် ရှုံးဝံၤလၢတၢ်ဒုးတၢ်ယၤတဆီဘၣ်တဆီ တဆီဘၣ်တဆီဘျီန့ၣ် ခဲအံၤန့ၣ် အဝဲ မၤဒၣ်တသ့လၢၤဘၣ်. အဃိသတးန့ၣ် ခဲအံၤန့ၣ် အဝဲအကးကွဲးယ့ဝိၢ်ကၠံမးနီၤ ပကတဲလၢ ဒီသဒၢဝဲၤကျိၤခိၣ် အဝဲပကတဲဒီသဒၢဝဲၤကျိၤခိၣ် တမ့ၢ်လၢမ့ၢ်အီၤလံမးန့ၣ် လၢဖီလာ် ခီပညီဟ့ၣ်လီၤလိာ်အသးမူဒါဂၤဆီဆီ ဒီးအဝဲန့ၣ်န့ၣ် လဲၤဝဲဒၣ်လၢတရူးကီၢ် ဒီးခဲအံၤန့ၣ် အဝဲဃ့ဝဲတၢ်မၤစၢၤတခါလၢအတၢ်ကတ့နီၣ် ခီပညီတၢ်ကဆါန့ၢ်အ drone အတၢ်ကတ့နီၣ် drone န့ၣ်လီၤ. ဒီး drone န့ၣ် တဘ့ၣ်န့ၣ် အပှ့ၤန့ၣ်ကလီၤလၢဝဲဒၣ် dollar န့ၣ် 250,000 ဘျဲၣ်မးနီၤ. တဘ့ၣ်န့ၣ် dollar 250,000 ဘျဲၣ်. အဃိသတးန့ၣ် အဝဲခဲအံၤန့ၣ် ခီပညီစဲဝဲဒၣ် contract လံမးနီၤ. စဲဝဲဒၣ် contract လံ လၢကဖံးသကိးမၤသကိး ဒီးကလဲၤသကိးဆူညါအဂီၢ် လၢအမုၢ်ကျိၤဝဲၤကွာ်သုတဘၣ်ဒိတဂ့ၤအဂီၢ် ဒီးကဒုးဖျိးဝဲဒၣ် ကလုာ်ဒူၣ်ဖိသ့ၣ်တဖၣ်တဖုဝံၤတဖုဝံၤအဂီၢ်န့ၣ် ခဲအံၤန့ၣ် တၢ်စုကဝဲၤလၢပတီၢ်ထီလၢအဝဲန့ၣ်န့ၣ် drone သ့ၣ်တဖၣ်န့ၣ် အဝဲတရူးမၤစၢၤအီၤ ဒီးအဝဲစဲ contract လၢတၢ်ကဟဲတ့နီၣ်လၢအကစၢ်ကီၢ်လီၤ. နခီပညီတၢ်ကမၤစၢၤလၢ technician မးနီၤ အဝဲန့ၣ် နည်းပညာ တပၤ အဃိသတးန့ၣ် အဝဲအိၣ်ဒၣ်တၢ်ရဲၣ်တၢ်ကျဲၤလီၤတံၢ်လီၤဆဲး အဃိသတးန့ၣ်ဒီး တၢ်ကစီၣ်လၢအဂၤစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. ပကွၢ်က့ၤလၢ ပကတဲလၢ အဝဲန့ၣ် တၢ်ကရၢကရိ ပကတဲသိ CBO ဧါ CSO ဧါ ကန့ၣ်မျိုး အဝဲန့ၣ်န့ၣ် ဃ့ထီၣ်ဝဲဒၣ် တၢ်ခွဲးတၢ်ယာ်လၢတရူးကီၢ်န့ၣ် ခီပညီန့ၣ် တၢ်ကရၢကရိအဖု 200 ဘျဲၣ် ဒီးဒ်သိးလၢအဝဲန့ၣ်န့ၣ် တဘၣ်မၤစၢၤဝဲဒၣ်မီၤစိရိၤဘၣ်, မီၤစိရိၤအမၤတၢ်ဝဲန့ၣ် မ့ၢ်ဒၣ်လၢအမၤသံက့ၤအထံဖိကီၢ်ဖိ, ဒီးမ့ၢ်ဒၣ်တၢ်လၢအမၤသံက့ၤဝဲဒၣ် အပှၤကလုာ်အထံဖိကီၢ်ဖိလီၤန့ၣ် အဝဲတၢ်ဃ့ထီၣ်စ့ၢ်ကီး, ဒီးလၢပထံၣ်ဘၣ်လၢအဝဲ New York စ့ၢ်ကီး Washington DC ဧါ New York ဧါ, အဝဲန့ၣ်စ့ၢ်ကီးန့ၣ် ပှၤကီၢ်ပယီၤဖိသ့ၣ်တဖၣ်လဲၤအိၣ် လၢအမဲရကၤန့ၣ် လဲၤဆန္ဒပြစ့ၢ်ကီးလၢတရူး အသံရုံးမ့ၢ်နီၤ, ပကတဲလၢအဝဲန့ၣ်န့ၣ် အသံရုံး အရူမဲာ်ညါ, အရူမဲာ်ညါ လၢအဝဲန့ၣ်န့ၣ် တဘၣ်ဆါန့ၢ်ဝဲဒၣ် ထံဖိကီၢ်ဖိ တဘၣ်ဆါန့ၢ်ဝဲဒၣ် ပယီၤသ့ၣ်တဖၣ်န့ၣ် အ drone ဘၣ် ဒီးတၢ်စုကဝဲၤလၢအဂုၤအဂၤဘၣ်န့ၣ်လီၤ. အဝဲန့ၣ်န့ၣ် ပှၤပာ်ဖျါထီၣ်ဝဲဒၣ် တကးဒံးဘၣ်န့ၣ် တၢ်ကစီၣ်န့ၣ် ဟးထီၣ်တလံလီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပှၤဆါန့ၢ်အီၤဒီးမၤသံက့ၤပှၤကလုာ်လီၤ. ဒီး drone လၢအဝဲန့ၣ် တရူးကမၤန့ၢ်အီၤန့ၣ် တၢ်ကွဲးဝဲဒၣ်လၢအဝဲန့ၣ် အပတီၢ်ထီန့ၢ်ဒံးအဝဲသ့ၣ်အကစၢ်ကွဲးမး, အပတီၢ်ထီန့ၢ်ဒံးအဝဲန့ၣ်န့ၣ် Iran မၤစၢၤဝဲဒၣ် Iran မ့ၢ်နီၤ, Iran မၤစၢၤဝဲဒၣ် Russia လၢအဒုးလီၤသဘှံးဝဲဒၣ် ပကတဲ Ukraine အဂီၢ်န့ၣ်လီၤ. တဲဝဲစံးဝဲဒၣ်လၢခီပညီတၢ်တခါန့ၣ် အပတီၢ်ထီန့ၢ်ဒံးအနံၤန့ၣ်မ့ၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲ ဒုးနၢ်ဟူသုန့ၣ်လီၤ. ဒီးလီၢ်ခံအီၤဒုးတၢ်ကစီၣ်အဂုၤအဂၤန့ၣ် ကအိၣ်ဝဲဒၣ်ဒ်လဲၣ်န့ၣ်, ဖဲအဝဲန့ၣ်န့ၣ် ဖဲမဟါတနံၤန့ၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်တခါ လၢအဝဲန့ၣ်န့ၣ် ဒ်သိးလၢ KIA ဒီး TNLA သ့ၣ်တဖၣ် ထီၣ်န့ၢ်ဝဲဒၣ်ပယီၤတၢ်လီၢ်တၢ်ကျဲန့ၣ် ပှၤအိၣ်ဝဲဒၣ်ဒီး ဒ်သိးပှၤဆါဝဲဒၣ်ကသံၣ်မူၤဘှီးမ့ၢ်ဂ့ၤ, ဒီးပှၤတနီၤနီၤသုးသူဒီးဒ်သိးလၢပ့ၢ်ဆှါမ့ၢ်ဂ့ၤ, ဒီးပှၤတနီၤနီၤန့ၣ် ကွၢ်ကဘီယူၤမ့ၢ်ခးလီၤတၢ်ဖဲန့ၣ် ဘူးလိာ်တကဲဘျီ ဟဲလဲၤဟးယွဲၢ်ထီၣ်ကွံာ်ပှၤဟံၣ်ပှၤဃီမ့ၢ်ဂ့ၤန့ၣ် အဝဲ KIA သ့ၣ်တဖၣ်န့ၣ် ဖီၣ်န့ၢ်ဝဲဒၣ်မဟါန့ၣ် ပှၤ 200 ဘျဲၣ်လံ. ဖီၣ်န့ၢ်ဝဲဒၣ်ပှၤ 200 ဘျဲၣ်. အဃိသတးန့ၣ်ဒီး အဝဲဖီၣ်န့ၢ်ဝဲဒၣ် 200 ဘျဲၣ် ဘၣ်ဒီးပှၤစ့အီၤ, ဒ်သိးယတဲန့ၣ် အဝဲ တၢ်သုးန့ၣ် အဝဲအိၣ်ဒီး code of conduct မ့ၢ်နီၤ, အဝဲန့ၣ်န့ၣ်သုး ကျင့်ဝတ် အဝဲပကတဲလၢအဝဲန့ၣ်အတၢ် ခီပညီ ပအဲၣ်ဒိးတဲလၢအကဘၣ်ပိာ်ထွဲဒ်လဲၣ် သုးလၢအဖီၣ်န့ၢ်ဝဲသ့ၣ်တဖၣ်န့ၣ် သ့ၣ်စိပာ်န့ၣ် ကဘၣ်မၤဝဲအက့ၢ်အဂီၤဒ်လဲၣ်, ထီလါယ့န့ၣ် ကဘၣ်မၤဝဲအက့ၢ်အဂီၤဒ်လဲၣ်, ကလဲၤဝဲဒၣ်ဒ်လဲၣ်ဒ်လဲၣ်မ့ၢ်နီၤ. အဝဲန့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ဖျါဝဲစ့ၢ်ကီးဒီးပှၤဖီၣ်န့ၢ်အီၤန့ၣ် 200 အဘျဲၣ်လံန့ၣ်လီၤ. ဒီးဆူညါတခါန့ၣ်မ့ၢ်ဝဲဒၣ်လဲၣ်န့ၣ် ပယီၤခဲန့ၣ် လၢ စစ်ကောင်စီ လၢလဲၤထီၣ်ဝဲဒၣ်လၢကချ့ၣ်ကီၢ်မ့ၢ်ဂ့ၤ, လဲၤထီၣ်ဝဲဒၣ်လၢ ပကတဲလၢလဲၤထီၣ်ဝဲဒၣ်လၢကချ့ၣ်ကီၢ်မ့ၢ်ဂ့ၤ, လဲၤထီၣ်ဝဲတၢ်လီၢ်ဖဲလဲၣ်ဖဲလဲၣ်န့ၣ် ယထံၣ်န့ၢ်လၢအဝဲန့ၣ် ပှၤမၤဝဲဒၣ်လၢ အဝဲခါဝဲန့ၣ်အပူၤမ့ၢ်နီၤ, ယထံၣ်လၢအဝဲန့ၣ် အ့ရၤဝတံၤ အတၢ်ကစီၣ်ပာ်ဖျါထီၣ်ဝဲ, ဖဲအလဲၤတပူၤလၢ်လၢ်န့ၣ် ပှၤလၢအထံၣ်ဝဲမ့ၢ်ဂ့ၤ, တၢ်လၢအအိၣ်လၢအမဲာ်ညါမ့ၢ်ဂ့ၤန့ၣ် ကဲအသိးသိးထွံၣ်ပျုၢ်လီၤမး. ခီပညီန့ၣ် အဝဲန့ၣ်န့ၣ် မၤသံဝဲဒၣ် ခဲလၢာ်လီၤမ့ၢ်နီၤ. အဝဲထံၣ်ပှၤဟံၣ်ပှၤဃီဒီးဒွဲၣ်က့ၤ, ထံၣ်ပှၤဘုပိာ်ဟုသးဒီးဒွဲၣ်ကွံာ်, ထံၣ်ဝဲဒၣ်ပှၤခုပှၤသံၣ်ဒီးမၤဟးဂီၤကွံာ်, ထံၣ်ဝဲဒၣ်ပှၤသုးဖိဒီးခးသံကွံာ်, တမ့ၢ်ပှၤသုးဖိဒီးခးသံကွံာ်, ပှၤဖိသၣ်ဒီးခးသံကွံာ်, ပှၤသးပှၢ်ဒီးခးသံကွံာ်, တၢ်အီၣ်လၢအီၣ်ဝဲသ့ၣ်ဒ်သိးကျီၢ်ပနၢ် ထိၣ်ဆီဘဲၣ်, အဝဲန့ၣ်န့ၣ် ထိၣ်ဒံၣ်ထိၣ်တၢ်သ့ၣ်တဖၣ်န့ၣ်ခဲလၢာ်န့ၣ် အဝဲအီၣ်ဝဲဒၣ်ခဲလၢာ်လီၤနီၤ. အဝဲန့ၣ်အီၣ်ဝဲခဲလၢာ်, ဒီးတကးဒံးဘၣ်မ့ၢ်မၤကစၢ်န့ၣ် မ့ၢ်ထံၣ်န့ၣ်မၤသံခဲလၢာ်လီၤ. လၢန့ၣ်အမဲာ်ညါန့ၣ် အယဲၢ်ဆဲးဒိၣ်တဂၤတခါကွဲးလီၤဝဲန့ၣ်နီၤ. ခီပညီန့ၣ် အနးဒိၣ်န့ၣ်န့ၣ်အိၣ်ဒံး မ့မ့ၢ်ဒ်သိးအဝဲန့ၣ်န့ၣ် ပကတဲဖီၣ်န့ၢ်ဝဲဒၣ်ဒ်သိးပှၤပိာ်မုၣ်ပိာ်မၢၤသ့ၣ်တဖၣ်မ့ၢ်ဂ့ၤ, လီၤဆီဒၣ်တၢ်လၢပှၤပိာ်မုၣ်ပိာ်မၢၤမ့ၢ်နီၤ. မ့မ့ၢ်လၢပိာ်ခွါသ့ၣ်တဖၣ်ဒ်အိၣ်ဒၣ်လၢဃိးဝဲ ကိးဝဲအစုဒ့ခီၣ်ဒ့, ဒ်သိးမဟါကိၣ်လၢ အဖီၣ်န့ၢ်ဝဲခံဂၤန့ၣ် တၢ်ကစီၣ်ဒ်သုထံၣ်လၢမ့ၢ် ဒီးတိၢ်ဝဲအစုဒ့ခီၣ်ဒ့ဘျီ ပာ်သံဝဲကန့ၣ်. နာ်က့အီၤန့ၣ် မ့မ့ၢ်ဒ်သိးလၢ သုးကျိၤတဘိနီၤ ပကတဲပှၤမ့ၢ်အိၣ် 100 200 မ့ၢ်ဖီၣ်န့ၢ်ပှၤပိာ်မုၣ်တဂၤခံဂၤန့ၣ် ခီပညီမၤသရီတပါန့ၣ် ပကတဲကၢ်ဒီးလၢအသုးရ့ၣ်ခိၣ်သုးရ့ၣ်နၢ်နၢ်ဒိၣ်ကတၢၢ်လီၤ. မၤလၢဒၣ်တဆီတဆီဝံၤဘၣ်န့ၣ် လီၤသးသုးဒ့ခိၣ် သုးဒ့ခိၣ်ဝံၤဘၣ် အသုးဆှ့ၣ်ခိၣ် သုးဆှ့ၣ်ခိၣ်ဝံၤဘၣ်န့ၣ် လီၤလၢအပျဲၢ်, အပျဲၢ်ဒီးမၤဝဲတဂၤဝံၤတဂၤ တဂၤဝံၤတဂၤ, တၢ်ကွဲးမ့ၢ်နီၤ မၤဝဲဒၣ်တဂၤဝံၤတဂၤ တဂၤဝံၤတဂၤဘျီဒီး အဝဲမ့ၢ်ဝံၤခဲလၢာ်မးန့ၣ် အဝဲမၤသံကွံာ်ဝဲဒၣ်. ခီပညီန့ၣ် ပှၤကိးလၢအဝဲန့ၣ် မၤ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 ဒ်ဘျီန့ၣ် အတၢ်မ့ၢ်တသံဒံးဘၣ်န့ၣ် ခီပညီခးသံကွံာ်ဝဲ. အဝဲန့ၣ်သ့ၣ်တဖၣ်န့ၣ် အစ့ ဒီးအတၢ်ပာ်သူၣ်ပာ်သး လၢတၢ်ဂ့ၢ်အဃိသတးန့ၣ် အဝဲပာ်ဖျါထီၣ်ဝဲဒၣ်လၢ ခီပညီ အ့ရၤဝတံၤ တၢ်ကစီၣ်ပာ်ဖျါထီၣ်လၢခဲအံၤန့ၣ် ကွၢ်လၢမ့ၢ်ထံၣ်န့ၣ် မၤသံခဲလၢာ်လီၤန့ၣ် အဃိသတးန့ၣ် ခီပညီဒီး အဝဲန့ၣ်မ့ၢ်တၢ်တခါလၢထံဖိကီၢ်ဖိသ့ၣ်တဖၣ်ကဘၣ်ပာ်သူၣ်ပာ်သး, တၢ်လီၢ်တၢ်မၤဒ်န့ၣ်သ့ၣ်တဖၣ်န့ၣ် ပဝဲလၢပှၤကညီဖိသ့ၣ်တဖၣ်န့ၣ် ပတူၢ်ဘၣ်ခီၣ်ဘၣ်, ဒီးပတူၢ်ဘၣ်ဖးအါလံမ့ၢ်နီၤ, ပတူၢ်ဘၣ်လၢအနံၣ်လၢအဆံအဆံလံ. ပကွၢ်က့ၤလၢစးထီၣ်လၢ 90, 70 ဘျဲၣ်ဖဲဖၠါလံဖၠါန့ၣ်, အဝဲန့ၣ်ပအိၣ်လၢဘှ့ၣ်ဂ့ၢ်ထံး ဒ်သိးအဝဲန့ၣ်န့ၣ် သုးက့သၢ သုးက့ခံ သုးက့တၢ သုးက့နွံလီၤလၢဝ့ၢ်ပှၤတၢ်သ့ၣ်တဖၣ်န့ၣ် တူၢ်ဘၣ်တၢ်ကီတၢ်ခဲဖးဒိၣ်ညါ ဖဲန့ၣ်ဟီဒီးသုးက့ယဲၢ်ဟီဒီး တၢ်ကိးညါဒ်တကဲး ပတဲဒိတဲခီပညီန့ၣ် တတုၤထီၣ်ထီဘၣ်ဒံးဘၣ်. န 75 ဝံၤအလီၢ်ခံ ဒီးလဲၤတဆီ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  80 ဘျဲၣ်ဖဲန့ၣ်ဟီဒီး ပယီၤနာ်က့ သုးက့ယဲၢ်ဟီဒီးဟဲထီၣ်ကစှၤတကဲး. ဘၣ်ဆၣ်ဒီးတုၤလၢ 97 ဖဲမၤနၢၤပျီလီၤကွံာ်အလီၢ်ခံဒီး ပှၤကညီသ့ၣ်တဖၣ်န့ၣ် လီၤမုၢ်လီၤပြါ, ဒီးပှၤကညီသ့ၣ်တဖၣ်န့ၣ် အဝဲပကတဲလၢဖဲန့ၣ်အခါန့ၣ် လွဲၢ်ဂၤတူၢ်ဂၤတူၢ်ဘျီန့ၣ် တနီၤနီၤသးလၢာ်တၢ်ပၢၢ်ဆၢတၢၢ်ကွံာ်အကျိတၢၢ်ကွံာ်အဝၤ, ဟးက့ၤဒ်သိးသဝီဖိန့ၣ် ဖဲ 97 အခါန့ၣ် ပှၤကိးဂၤဒဲးသ့ၣ်ညါလီၤ. သုးက့ယဲၢ်န့ၣ် ဟဲထီၣ်န့ၣ် ပကတဲဒ်သိးလၢ လိၣ်သီကီၢ်ဆၣ်မ့ၢ်ဂ့ၤ ဒွဲၣ်လိကီၢ်ဆၣ်မ့ၢ်ဂ့ၤ ဘုသိကီၢ်ဆၣ်မ့ၢ်ဂ့ၤန့ၣ် ကယဲၢ်မုၢ်လၢတၢ်လၢအထံၣ်ဝဲန့ၣ် မၤဟးဂီၤဝဲခဲလၢာ်, ဒီးအဝဲပကတဲစံၣ်ဧိၤပှဲၤဧိၤ ဘုဧိၤဟုဧိၤ မၤဟးဂီၤဝဲခဲလၢာ်. ဘုန့ၣ် ပထံၣ်ဘၣ် တုၤဒၣ်လဲာ်လၢ အဝဲမ့ၢ်ထံၣ်ဝဲဒၣ်ဘုမဲထီၣ်လံန့ၣ် ဟးကျီကွံာ်ဝဲဒၣ် မ့ၢ်အပှၤလၢအိၣ်ခိးက့ၤတနီၤဘျီကျီကွံာ်ဝဲဒၣ်, ကျီကွံာ်ဝဲဝံၤအီၤဒွဲၣ်အူထီၣ်ဝဲဒဲလီၤ, ဒွဲၣ်အူထီၣ်ဝဲဒဲလီၤဝံၤဘျီဒီး ဒ်သိးလၢပကတဲထိၣ်ဧိၤဆီဧိၤသ့ၣ်တဖၣ်န့ၣ် မၤသ့ခဲလၢာ်လီၤ. အဃိသတးန့ၣ် မ့ၢ်တၢ်လၢအလီၤသးဆးဒိၣ်မး ဒီးတကးဒံးဘၣ်န့ၣ် အန့ၣ်အနံၣ်ဒုး သုသ့ၣ်ညါလီၤန့ၣ် ပှၤလၢအအိၣ်ဘၣ်စံးဘၣ်တလၢၤပယီၤ ပှၤလၢတစံးဘၣ်တလၢၤပယီၤဒုး တသ့ၣ်ညါဘၣ် 97 ဖဲန့ၣ်အခါန့ၣ် မၤဝဲဖးဆိၣ်ညါနီၤ. အဃိသတးန့ၣ်ဒီး တၢ်တကျါအံၤန့ၣ် လၢပဟီၣ်ကဝီၤန့ၣ်ခဲအံၤန့ၣ် ဟူးဂဲၤမ့ၢ်တန့ၢ်လၢၤဘၣ်ဆၣ်သနာ်က့န့ၣ် ဘှ့ၣ်ဂ့ၢ်ထံး လီၤဆီဒၣ်တၢ်လၢသုးက့သၢ သုးက့ခံ သုးက့တၢလၢအတူၢ်လိာ်ဒီးဝ့ၢ်သ့ၣ်တဖၣ်န့ၣ် အဝဲန့ၣ်န့ၣ် မ့ၢ်တၢ်လၢပယီၤမၤဒၣ်ယဲၢ်ယဲၢ်စဲးစဲးဒီးသုးက့ဃုစ့ၢ်ကီး ယဆိကမိၣ်သးကန့ၣ်လီၤ လၢတုၤလီၤလၢဝ့ၢ်ပူၤသ့ၣ်တဖၣ် သိကီၢ်ကရံၣ်တၢ်သ့ၣ်တဖၣ်နာ်က့န့ၣ် အန့ၣ်မ့ၢ်ထံၣ်အီၤဒီး ကမၤဒၣ်ဝဲခဲလၢာ်လီၤန့ၣ် ပတဲသ့လီၤမ့ၢ်နီၤ. အဃိသတးန့ၣ်ဒီး မ့ၢ်တၢ်တခါလၢ ပကဘၣ်ပလီၢ်သကိးပသးလၢတၢ်ဂ့ၢ်ဝဲန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤတနံၤညါဒီးဖးထီညါ အဃိသတးန့ၣ်ဒီး တၢတၢတခါန့ၣ် သုးက့ယဲၢ်တၢ်ဒုးအတၢ်မၤနၢၤအတၢ်ပနီၣ် ဒီးခံခါတခါန့ၣ် သုးက့ဃု သၢခါတခါန့ၣ် ကရံၣ်နံၣ်အတၢ်အိၣ်သးဒ်န့ၣ် ကလုာ်ကလုာ်အဃိသတးဒီး မ်လၢသုကပဲာ်ထံနီၤဖးအီၤ ဒီးသူၣ်သးက့ၤတအိၣ်သးသ့ၣ်တဖၣ်လီၤ. တၢ်လၢယတဲသ့ၣ်တဖၣ်န့ၣ် အိၣ်ဒၣ်စီၤမတၤခဲလၢာ်လီၤ. သုမ့ၢ်အဲၣ်ဒိးသံကွၢ်သ့ၣ်ညါထီၣ်ဒီးသုဃုက့ၤအီၤဘၣ်လီၤ. န့ၣ်တၢ်ဘျုးလီၤ.